မဆါအံၤ August လါထီၣ် 22 သီတၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ယ့ၢ်ကီၢ်ဆၣ် August လါထီၣ်သီ 20 ဂီၤခီအနၣ်ရံၣ် 10 အဆၢကတီၢ်တဝီ ဒီးဟါခီ 5 နၣ်ရံၣ်အဆၢကတီၢ်တဝီ, ယ့ၢ်ကီၢ်ဆၣ် မဲၢ်လးကးတခီပၤ အီသဘ့ၣ်အသဝီအကပၤ ဟဲထီၣ် သုးမီၤစိရိၤအပှၤသုးဖိ အသုး ခမရ 588, ခလရ 106, အမတ 317 သုးရ့ၣ်အပှၤသုးဖိ ပာ် 150 အသုးကျိၤန့ၣ် တလၢ MSRF အပှၤသုးဖိ, ယ့ၢ် 1 PDF အပှၤသုးဖိ, ယၤမညး တလၢအသုးမုၢ်, RMA အပှၤသုးဖိဒီး KNLA သုးရ့ၣ် 27 သုးကျိၤ 1 အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲခံဝီအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. သုးပာ်ဖှိၣ်ပှၤသုးဖိတခီပၤ KNLA သုးရ့ၣ် 27 သုးကျိၤ 1 ပှၤသုးဖိလီၤတၢ်ဒုးတဂၤန့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ ချီကီၢ်စဲၣ်, ကၣ်ပလဲကီၢ်ဆၣ်, မ့တၢ်ကီၢ်ဆၣ်ဒီး မတူပံၤကီၢ်ဆၣ်အကိးညါပူၤ သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်ဟဲထီၣ်အဃိ August လါထီၣ်အသီ 20 စးထီၣ် ဆွဲလဲက့ ဒီးက့ၣ်ဒွ့အကျဲတၢ်လီၢ်ကဝီၤဒီး ဆီကၣ်ပလဲအကျဲတခီပၤ ကျဲသ့ၣ်တဖၣ်န့ၣ် ဘၣ်တၢ်ပတုာ်တဃာ်အအိၣ်န့ၣ်လီၤ. မကွ့ကီၢ်ဒိၣ် လီၡ့ ကပစ 25 တခီပၤ သုးမီၤစိရိၤပှၤသုးဖိအဂၤ 800 စဲးဖၠူၣ်တခီပၤ ဟဲထီၣ်သုးမီၤစိရိၤပှၤသုးဖိအဂၤ 400 ဒီး ပၢ်ကီၢ်ဆၣ်အကိးညါပူၤဟဲတုၤ ပခိၣ်ကူၣ်အသုးမုၢ် 101 အပှၤသုးဖိအတ့ၢ်သိလ့ၣ်ခံစိဒီး သိလ့ၣ် သုးသိလ့ၣ် 136 စိ ပာ်အသုးကျိၤဒီးအပှၤသုးဖိသ့ၣ်တဖၣ်န့ၣ် ဟဲထီၣ်ဝဲလၢ ဆီပာ်ဖှိၣ်ပှၤသုးဖိသ့ၣ်တဖၣ်တၢ်လီၢ်ကဝီၤကိးညါပူၤအိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ ယိၤကီၢ်စဲၣ် မဲၢ်လးကးတခီပၤ ကၠီၣ်မဲကီၢ်ဆၣ် နီၣ်ပ့ၣ်အသဝီအကပၤ August လါထီၣ်အသီ 20 ဟါခီအဆၢကတီၢ်ဒီး August လါထီၣ် 21 သီ မုၢ်ဃ့ၢ်လီၤအဆၢကတီၢ် သုးမီၤစိရိၤပှၤသုးဖိဒီး TNLA ပှၤသုးဖိအကဆူး တၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ တ့ၢ်လီၤမ့ၣ်ပိၢ်လၢ drone ခးလီၤတၢ်လၢကျိဖးဒိၣ်အါမးန့ၣ်လီၤ. August လါထီၣ်အသီ 20 အနံၤ သုးမီၤစိရိၤပှၤသုးဖိသ့ၣ်တဖၣ် ကၠီၣ်မဲကီၢ်ဆၣ် ပ့ၣ်ဒံအသဝီ သီခါဖၠၣ်တၢ်လီၢ်ကဝီၤကိးညါပူၤ တ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိ သံကွံာ်အဂၤ 10 ဒီး ဘၣ်ဒိဘၣ်ထံး 12 ဂၤနးနးအိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် သရက်ချောင်းကီၢ်ဆၣ် မိၢ်ၡ့ကူၣ်အသဝီ သုးမီၤစိရိၤပှၤသုးဖိသ့ၣ်တဖၣ်လၢ မုၢ်ဆါအံၤ August လါထီၣ် 22 သီ ဂီၤခီအဆၢကတီၢ် ခးလီၤတၢ်လၢကျိဖးဒိၣ်ဒီး အသုးကျိၤန့ၣ် ဝၤနုာ်လၢသဝီကိးညါပူၤ ဒူဖိသဝီဖိအဟံၣ်ကိးညါပူၤသ့ၣ်တဖၣ် ဟးဝဲအသ့ၣ် ဟးဃုတၢ်ဝံၤဒီးဟံၣ်သ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ဒူဖိသဝီဖိသ့ၣ်တဖၣ် ဘၣ်ထွဲဒီးဃ့ၢ်မှံဟးဖျိးဒီး သဝီကပိာ်ကပၤ သဝီသ့ၣ်တဖၣ်အကိးညါပူၤ ဒူဖိသဝီဖိသ့ၣ်တဖၣ်သနာ်က့ ဘၣ်ထွဲဒီးဃ့ၢ်အိၣ်န့ၣ်လီၤ. ခဲအံၤဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် အိၣ်ဝဲလၢမိၢ်ၡ့ကူၣ်အသဝီကိးညါပူၤအဖဲမုၢ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ မကွ့ကီၢ်ဒိၣ် ရနံၣ်ချောင်းကီၢ်ဆၣ် လ့ဒၣ်စ့ၣ်အသဝီ ဒီဖိသၣ်အကၠိဒီး ဝၤဟ့ၣ်ကသံၣ် တၢ်ဆါဟံၣ်တၢ်လီၢ်ကဝီၤန့ၣ် August လါထီၣ် 21 သီ မုၢ်နၤခီနၣ်ရံၣ် 10 မံးနံး 30 ဆၢကတီၢ် တၢ်ဒုးတအိၣ်ဘၣ်. သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဖျၢၣ်အဃိ လီၢ်ကဝီၤဖိဘၣ်ဒိဘၣ်ထံးခံဂၤအိၣ်ဒီး ဒီဖိသၣ်အကၠိဒီး ဝၤဟ့ၣ်ကသံၣ် တၢ်လီၢ်ကဝီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မြင်းခြံကီၢ်ဆၣ် August လါထီၣ် 21 သီ မုၢ်ဃ့ၢ်လီၤ 12 နၣ်ရံၣ် 15 မံးနံးဆၢကတီၢ် ဆီ သုးမီၤစိရိၤတၢ်မဲာ်ချံအသဝီတခီပၤ အပှၤသုးဖိသ့ၣ်တဖၣ် လဲၤထီၣ်ဝဲလၢ ငါးမြပလဲတၢ်လီၢ်ကဝီၤ လဲၤထီၣ်ဝဲလၢထီၣ်လၢကၠံတစိဒီး ဆဲကဲသဲစိ ထီၣ်ထီၣ်အဆၢကတီၢ်န့ၣ် PDF ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိသံကွံာ်အဂၤ 10 ဒီး သုးမီၤစိရိၤပှၤသုးဖိအိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲဒၣ် G3 အကျိသၢခိၣ်, MA11 အကျိတခိၣ်, ကျိချံဒၢသၢခါ, G3 အကျိချံ 16 ဖျၢၣ်အိၣ်န့ၣ်လီၤ. တၢ်ဒုးတဘျီအံၤ သုးမီၤစိရိၤပှၤသုးဖိထီၣ်ထီၣ်ဃ့ၢ်သ့ၣ်တဖၣ်န့ၣ် PDF ပှၤသုးဖိသ့ၣ်တဖၣ်လူၤဒုးဝဲဆၢကတီၢ် သုးမီၤစိရိၤပှၤသုးဖိကဟဲလီၤမၤစၢၤတၢ် ဟဲလီၤတုၤအဃိ PDF ပှၤသုးဖိသ့ၣ်တဖၣ်က့ၤဂုာ်ကွံာ်အသးအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် မြင်းခြံကီၢ်ရ့ၣ် သုးရ့ၣ် 4 ပှၤသုးဖိ, မြင်းခြံကီၢ်ရ့ၣ် သုးရ့ၣ် 10 ပှၤသုးဖိ, မါဒလ့ကီၢ်ရ့ၣ် သုးရ့ၣ် 5 အပှၤသုးဖိ, ကၠါမ့ၣ် LPDF ပှၤသုးဖိ, ငါးနဲ LPDF ပှၤသုးဖိ, မဲၢ်လးကး LPDF ပှၤသုးဖိ, အမရပူရ ပကဖ ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲမါဒလ့ကီၢ်ဒိၣ် သဘ့ၣ်ကၠ့ကီၢ်ဆၣ် နီၣ်ဂံၢ် 13 သုးတၢ်သိၣ်လိကၠိလီၢ်ကဝီၤကိးညါပူၤ August လါထီၣ်အသီ 20 အနံၤ Breakaway Reform Myanmar တီခိၣ်ရိၣ်မဲ သုးပာ်ဖှိၣ်ပှၤသုးဖိသ့ၣ်တဖၣ် လဲၤခးဝဲလၢ ရှီၣ်ဒၣ်ဒီအဖျၢၣ် 10 အဆၢကတီၢ်အခါ အခါခွံဖျၢၣ်န့ၣ် လီၤတဲာ်လၢသုးတၢ်လီၢ်ကဝီၤ ပိၢ်ဖးဒိၣ်အဃိ သုးတၢ်သိၣ်လိကၠိလီၢ်ကဝီၤကိးညါပူၤ ပှၤသိၣ်လိဒၣ်သုးသရၣ်သၢဂၤဒီး ပှၤသုးဖိ 18 ဂၤသံကွံာ်အိၣ်ဒီး သုးဖိသ့ၣ်တဖၣ်အိၣ်ဝဲ တၢ်လီၢ်ကဝီၤလွံၢ်ဖျၢၣ်မ့ၢ်အိၣ်အီၤဟးဂီၤကွံာ်ဒီး ပှၤသဲးလိတၢ် ပှၤသူတၢ်ပီးတၢ်လီသ့ၣ်တဖၣ်မ့ၢ်အိၣ်အီၤဟးဂီၤကွံာ်အိၣ်အါမးန့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကၢဘလူးကီၢ်ဆၣ်လီၢ်ကဝီၤကိးညါပူၤ အီးကၢးလါထီၣ်အသီ 20 ဂီၤခီ 6 နၣ်ရံၣ်ဆၢကတီၢ် ကၢဘလူးကီၢ်ဆၣ် ကိးဒၣ်ဘိသုးအတၢ်လီၢ်ကဝီၤထီၣ်ဒီးသုးမီၤစိရိၤပှၤသုးဖိအဂၤ 70 အသုးကျိၤန့ၣ် ဝၤနုာ်ဝဲလၢ တၢ်ခးအံၤအသဝီကိးညါပူၤဒီး သဝီဖိအသးနံၣ် 50 အူမီၢ်မီၢ်န့ၣ် ဖီၣ်ဝဲဒီးခးသံကွံာ်ဝဲအိၣ်န့ၣ်လီၤ. သုးကျိၤဝဲန့ၣ် သဝီကိးညါပူၤ ဒူဖိသဝီဖိသ့ၣ်တဖၣ်ဖီၣ်တဃာ်ဝဲအိၣ်ဒီး ဒူဖိသဝီဖိအဟံၣ်ကိးညါပူၤ တၢ်ပီးတၢ်လီသ့ၣ်တဖၣ်န့ၣ် ဟံးန့ၢ်ဝဲအိၣ်န့ၣ်လီၤ. တၢ်ခးအံၤအသဝီကိးညါပူၤ မံဝဲ 1 နၣ်ရံၣ် အီးကၢးလါထီၣ် 21 သီ ဂီၤခီ 2 နၣ်ရံၣ်ဆၢကတီၢ် ဖီၣ်တဃာ်ဝဲသဝီဖိသ့ၣ်တဖၣ် က့ၤပျၢ်လီၤကွံာ်ဝဲဒီး က့ၤထီၣ်ဝဲလၢကိးဒၣ်ဘိအသုးတၢ်လီၢ်ကဝီၤကိးညါပူၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.